ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပထံၣ်လိာ်ပသးဒီးလၢ ကလံၤကျါတဘျီကဒီးနီၤ, အၤမ့ၣ်. ပထံၣ်လိာ်သးပအဲၣ်ဒိး share ကစၢ်ယွၤကလုၢ်ကထါနီၤ, အဝဲအံၤ ပကဘၣ်ပာ်သူၣ်ပာ်သးလၢသးသ့ၣ်တဖၣ်အံၤ အတၢ်ဖံးတၢ်မၤနီၤ. အကဲဝဲဒၣ် ယမၤလိန့ၢ်တၢ်ဘၣ်ဃးတဂီၤညါအံၤန့ၣ်နီၤ, ဘၣ်ဃးဒီး စီၤအၤဘၡါလိၣ်အသးန့ၣ် မ့ၢ်ပှၤတဂၤလၢအဂုာ်လီၢ်လၤ, အၤမ့ၣ်. စီၤအၤဘၡါလိၣ်နီၤ, မ့ၢ်ဒၣ်စီၤအၤဘၡါလိၣ်န့ၣ် မ့ၢ်ဒၣ်စီၤဒၤဝံးအဖိလီၤ. ဘၣ်ဆၣ်သနာ်က့ အဲၣ်ဒိးဟံးတၢ်လီၢ်တၢ်လၤ အဲၣ်ဒိးကဲစီၤပၤလၢအပၢ်ဖီခိၣ်, အဃိန့ၣ် နမ့ၢ်အိၣ်ဒီးပှၤဒ်ဒ်တဂၤန့ၣ် လၢနတၢ်အိၣ်မူန့ၣ်တညီဘၣ်နီၤ. စီၤဒၤဝံးအတၢ်အိၣ်မူန့ၣ် မ့ၢ်ပှၤလၢအဆီၣ်လီၤသး မ့ၢ်ပှၤလၢအဟးပဒ့ၣ်သးထီဘိလီၤ. တုၤလၢစီၤအၤဘၡါလိၣ်ဟဲက့ၤ တဲထီၣ်သး ပကထံၣ်ဘၣ်လၢ ခံၡမူၤအ့လး ဆၢဒိၣ် 18, 19, 20 တီၢ်ပူၤန့ၣ် ပမ့ၢ်ဖးန့ၣ် ပကထံၣ်လီၤ စီၤအၤဘၡါလိၣ် လူၤမၤအၢမၤသီ စီၤအၤဘၡါလိၣ်လူၤမၤအၢမၤသီအပၢ်စီၤဒၤဝံးဒီး အပၢ်စီၤဒၤဝံးတုၤဒၣ်လဲာ် အပၢ်စီၤဒၤဝံးအိၣ်တသ့လၢၤဘၣ်. အပၢ်စီၤဒၤဝံးဘၣ်စံၣ်လီၤလၢ စံၣ်ဖးထီဝဲဒီးအခ့အပှၤဒီးအသုးမုၢ်ဒီးအပှၤကမျၢၢ်. အဃိန့ၣ် ပထံၣ်ဘၣ်အဝဲဝိညာဉ် စီၤအၤဘၡါလိၣ်ဝိညာဉ်န့ၣ် မ့ၢ်ပှၤတဂၤလၢအလီၢ်ကီတၢ်စိတၢ်ကမီၤ, လီၢ်ကီတၢ်လီၢ်တၢ်လၤ, လီၢ်ကီဝဲဒၣ်တၢ်သ့ၣ်တဖၣ်န့ၣ် တဲသးအဲၣ်ဒိးကဲထီၣ်လၢထံကီၢ်စံၣ်ညီၣ်ကွီၢ်မ့ၢ်မုာ်ဂၤကပာ်ထီၣ်ယၤတဂၤ လၢခံလီၤအဝဲဒၣ်ကူၣ်ထီၣ်ဖးလီၤတၢ်လၢ ကစံယိၤပှၤကမျၢၢ်လီၤဒီး အဝဲကူၣ်ထီၣ်ဖးလီၤတၢ်လၢ လူၤကူၣ်မၤကီမၤခဲက့ၤအပၢ်စီၤဒၤဝံးန့ၣ်. အဃိန့ၣ် စီၤအၤဘၡါလိၣ်အဝိညာဉ်န့ၣ် အသးကလၤန့ၣ် မ့ၢ်သးကလၤလၢအလီၢ်ကီ အလီၢ်ကီ တၢ်လီၢ်တၢ်လၤ အဝဲန့ၣ် မ့ၢ်အိၣ်လၢ စီၤအၤဘၡါလိၣ်အသးကလၤမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် အဝဲတမ့ၢ်တၢ်လၢအညီဘၣ်. တပာ်လံာ်ပာ်ကဲပၢ်တကစၢ်ဒီး တပာ်လံာ်ပာ်ကဲလၢၤဘၣ်နီၤ, တပာ်လံာ်ပာ်ကဲလၢၤဘၣ်, တပာ်လံာ်ပာ်ကဲစီၤပၤလၢၤဘၣ်, တပာ်လံာ်ပာ်ကဲပှၤခိၣ်အနၢ်တဂၤလၢၤဘၣ်နီၤ. အဃိန့ၣ် စီၤအၤဘၡါလိၣ် အသးကလၤမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် နကထံၣ်ဘၣ်အတၢ်ဖံးတၢ်မၤသ့ၣ်တဖၣ်သ့ၣ်တဖၣ်န့ၣ် တသ့ပာ်လံာ်ပာ်ကဲကစၢ်ယွၤအခ့အပှၤအပှၤဒိးဖှူဘၣ်. အၤမ့ၣ်. ဒ်ကစၢ်ယွၤအၢၣ်လီၤအီလီၤတၢ်ဒီးစီၤဒၤဝံးအသိးန့ၣ် ကဘၣ်ကဲထီၣ်မုၢ်တနံၤကဘၣ်ကဲထီၣ်စီၤပၤအသိးန့ၣ် ပှၤစီၤအၤဘၡါလိၣ်အသးကလၤမ့ၢ်အိၣ်လၢ အဝဲမ့ၢ်တၢ်အိၣ်ဖှိၣ်ပူၤဒ်န့ၣ် နကဘၣ်ပလီၢ်သး အဝဲကလူၤဝဲလီၤ, ကလူၤမၤကီမၤခဲ ကလူၤမၤသဘံၣ်ဘုၣ်တၢ် ကလူၤမၤ အဝဲန့ၣ်သ့ၣ်ညါ တၢ်လၢတၢ်လီၤဖးအဂ့ၢ်အိၣ်ထီၣ်န့ၣ် စီၤအၤဘၡါလိၣ်, စီၤအၤဘၡါလိၣ်န့ၣ် မ့ၢ်ပှၤလၢအစံယိၤထီၣ်တၢ် ကူၣ်ထီၣ်ဖးလီၤ စံယိၤပှၤအံၣ်စရ့လးဖိ စံယိၤပှၤကမျၢၢ်သ့ၣ်တဖၣ်လီၤ မၢပှၤပိာ်ခံ ပှၤဖျိးကၠီဒီး စီၤပၤအိၣ်ပှၤကညီလၢအဂၤလၢကထိလီၤ ဖးန့ၣ် ပှၤလၢအဂၤလၢကထိလီၤ. အဃိန့ၣ် အဝဲကူၣ်ထီၣ်ဖးလီၤတၢ် အဲၣ်ဒိးဒိၣ်စိလၢ ဒိၣ်စိန့ၢ်အပၢ်န့ၣ် ဒိၣ်စိန့ၢ်စီၤပၤန့ၣ် ဘၣ်သးအဲၣ်ဒိးဒိၣ်စိန့ၢ်ယွၤအပှၤဒိးဖှူန့ၣ် ယွၤဃုထၢဝဲလံ ယွၤပာ်လီၤဝဲလံ စီၤအၤဘၡါလိၣ်အသးကလၤန့ၣ် မ့ၢ်သးကလၤသ့ၣ်တဖၣ်လၢအမၤတၢ်လၢ ကွၢ် ပကွၢ်အသးကလၤသ့ၣ်တဖၣ်န့ၣ် မ့ၢ်အိၣ်လၢ တၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ် နဘၣ်သ့ၣ်ညါအဝဲန့ၣ် စီၤအၤဘၡါလိၣ်အသးကလၤ နမၤတၢ်လီၢ်ကီ တၢ်လီၢ်တၢ်လၤ ဟဲဂုာ်န့ၢ်ဆူၣ်န့ၢ်ဖျိန့ၢ်မၤကီမၤခဲဂ့ၤ ကစၢ်ယွၤအခ့အပှၤ အဝဲန့ၣ်စီၤအၤဘၡါလိၣ်အသးကလၤ ဟဲက့ၤမၤကီမၤခဲဂ့ၤ အပၢ်အီၤတသ့ၣ်ညါလၢၤဘၣ် တသ့ယူးယီၣ်ပာ်ကဲလၢၤဘၣ် တသ့ honor ကစၢ်ယွၤအပှၤဒိးဖှူလၢၤဘၣ်. အဃိန့ၣ် ယွၤပှၤဒိးဖှူနီၢ်နီၢ် တမ့ၢ်လၢပှၤကညီဃုထၢဘၣ် ဒ်လၢစီၤဒၤဝံးန့ၣ် ယွၤဃုထၢဝဲနီၢ်နီၢ်အဃိန့ၣ် စီၤအၤဘၡါလိၣ်အသးကလၤမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် ယွၤအပှၤဒိးဖှူဂ့ၤတဘၣ် ကဘၣ်တၢ် ကဘၣ်တၢ်လူၤမၤအၢမၤကီမၤခဲစံယိၤတၢ်ယါန့ၣ်လီၤ. စီၤအၤဘၡါလိၣ်အသးန့ၣ် မ့ၢ် အဝဲမ့ၢ်အၢဂၤတအၢဂၤန့ၣ် အၢဒိၣ်မးလၢအပၢ်တၢ်အိၣ်မူပူၤနီၤ, လူၤမၤပၢ်ဒီးကစၢ်မးတဒုးလၢၤဘၣ်နီၤ. ပထံၣ်ဘၣ်လၢအဆၢဖိ 10, 2 ၡမူၤအ့လးအဆၢဒိၣ် 17 ဆၢဖိ 1 န့ၣ်, ဒီးပှၤဃံးသး ဒီးအဃံသးဖ့းလး စံးဘၣ်စီၤအၤဘၡါလိၤ, ဒုးဆၢထၢၣ်ယၤလၢ ပှၤ 12,000 တက့ၢ်. အဃိန့ၣ် အဝဲသ့ၣ်သးသ့ၣ်တဖၣ်န့ၣ် အဝဲအိၣ်ဃူဝဲဒၣ်စီၤအၤဘၡါလိၤ, ပထံၣ်ဘၣ်စီၤအၤဘၡါလိၤအသးန့ၣ် မ့ၢ်ပှၤလၢအမၤအၢမၤသီက့ၤအပၢ်, မ့ၢ်ပှၤလၢအမၤအၢထီဒါက့ၤအပၢ်, မ့ၢ်ပှၤလၢအမၤအၢမၤသီက့ၤအပၢ်, မ့ၢ်ပှၤလၢအဝဲထီဒုၣ်ထီဒါက့ၤဒီးအပၢ်, စီၤအၤဘၡါလိၤအသးမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် နကထံၣ်ဘၣ်ဝဲ အတ respect ဝဲဒၣ်ကစၢ်ယွၤအခ့အပှၤဘၣ်. အတ respect ဝဲဒၣ်ကစၢ်ယွၤအခ့အပှၤဘၣ်, ဒီးကဟဲမၤတဲမုၢ်တဲဖးတၢ်လီၤ. စီၤအၤဘၡါလိၤအသးန့ၣ် မ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် တထံၣ်ဘၣ်လၢ အဝဲကစံယိၤပှၤဂီၢ်မုၢ်, ဒီးကမၤသဘံၣ်ဘုၣ်တၢ်လီၤ. ကစံယိၤပှၤဂီၢ်မုၢ်, ဒီးကမၤသဘံၣ်ဘုၣ်တၢ်, ကလူၤကမၤလီၤပှီၢ်တၢ်လီၤ. ဘၣ်ဆၣ်သနာ်က့ ယွၤအပှၤဒိးဖှူန့ၣ်, နမ့ၢ်အိၣ်ဒီးစီၤအၤဘၡါလိၤအသးန့ၣ် နမ့ၢ်ကူၣ်ထီဒါတၢ်ဒ်န့ၣ် နဘၣ်ပလီၢ်နသး. အၤမ့ၣ်. စီၤအၤဘၡါလိၤကူၣ်ထီၣ်ဖးလီၤတၢ်လၢအပၢ်စီၤဒၤဝံးအိၣ်န့ၣ်, ကစၢ်ယွၤပာ်လီၤဝဲလၢအကကဲထီၣ်ဘၣ်စီၤပၤ, ယွၤဖှူအီၤ, ယွၤပှၤဒိးဖှူ, စီၤၡမူၤအ့လးဖှူအီၤ, ယွၤဒုးတၢ်မၤနၢၤတၢ်တဘၢဘၢလံဒီး စီၤဒၤဝံးအဲၣ်စီၤဒၤဝံးယ့ၣ်လီၤနီၤ. မ့ၢ်ဆိကမိၣ်န့ၣ် အမါအိၣ်အါလီၤဒီးအဖိအိၣ်အါယ့ၣ်လီၤ. ဖိအါဂၤဒီးအါမျိုးယ့ၣ်လီၤ. အဃိန့ၣ် ပှၤကညီလၢတကျ့ၤဒ့ၣ်ယ့ၣ်လီၤနီၤ. အဃိန့ၣ် တုၤမ့ၢ်တၢ်ဝဲန့ၣ် ပကဘၣ်ပလီၢ်သးလၢပတၢ်အိၣ်မူ, နကဲကစၢ်ယွၤအခ့အပှၤ နမါမ့ၢ်အါ နဖိမ့ၢ်အါန့ၣ် တဘျီတခီၣ် ပှၤလၢအဲၣ်ဒိးလူၢ်ဂ့ၤနလီၢ်နလၤန့ၣ်အိၣ်ယ့ၣ်နီၤ. ပှၤလၢစီၤအၤဘၡါလိၤသးန့ၣ် အဲၣ်ဒိးလူၢ်ဂ့ၤလီၢ်လၤလၢအပၢ်လီၢ်. အဝဲကူၣ်ထီၣ်ဖးလီၤတၢ်တဲဝဲ, နဖးဝဲ အဝဲအကူၣ်ထီဒါက့ၤအပၢ်. ပထံၣ်ဘၣ်လၢ 2 ၡမူၤအ့လး အဆၢဒိၣ် 15 အဆၢဖိ 4 တဲဝဲ, ဒီးစီၤအၤဘၡါလိၤစံးဝဲဒၣ်, အိ မ့ၢ်မတၤကပာ်ယၤလၢစံၣ်ညီၣ်ကွီၢ်လၢကီၢ်ပူၤတဂၤလဲၣ် တဲဝဲ. နကွၢ်လီၢ်ကီလီၢ်လၤန့ၣ်, ဒီးကယဲၢ်ပှၤအိၣ်ဒီးအကွီၢ်မ့ၢ်ဂ့ၤ, တၢ်စံၣ်ညီၣ်အလီၢ်မ့ၢ်ဂ့ၤ, ဟဲဝဲဆူယအိၣ်ဒီးယကမၤအီၤလၢတၢ်တီတၢ်လိၤလီၤ. စီၤအၤဘၡါလိၤအသးန့ၣ် အအိၣ်ယၤန့ၣ် အဲၣ်ဒိးဂုာ်န့ၢ်ကဲထီၣ်ဘၣ်စံၣ်ညီၣ်ကွီၢ်လၢအပၢ်, လၢအပၢ်ကၠီမနုၤန့ၣ် ခၢၣ်စးန့ၣ်, အဲၣ်ဒိးသဲသးကစံၣ်ညီၣ်တၢ်လၢတၢ်တီ, အဲၣ်ဒိးမၤကအဲၣ်ဒိးပာ်ထီၣ်ယၤလၢစံၣ်ညီၣ်ကွီၢ်လဲၣ်. No. နမ့ၢ်ကြၢးဝဲဘၣ်ဝဲဒၣ်န့ၣ် ကစၢ်ယွၤကဃုထၢနၤလီၤ. အၤမ့ၣ်. ဆၢကတီၢ်မ့ၢ်ဘၣ်န့ၣ် ကွၢ်စီၤဒၤဝံးန့ၣ် အဆၢကတီၢ်ဘၣ်န့ၣ် ကစၢ်ယွၤဃုထၢအီၤလီၤ. အဃိန့ၣ် ပထံၣ်ဘၣ်အဝဲစးထီၣ်ဖဲန့ၣ်န့ၣ် လၢအဆၢဖိ 6 န့ၣ် အဝဲကူၣ်ထီၣ်တၢ်ကူၣ်န့ၣ်, ဒီးစီၤအၤဘၡါလိၤမၤပှၤအံၣ်စရ့လးခဲလၢာ် လၢအဟဲဆူစီၤပၤအိၣ် လၢစံၣ်ညီၣ်တၢ်အဂီၢ် ဒ်တၢ်န့ၣ်တမံၤအသိးလီၤ တဲဝဲ. အဝဲစံယိၤအဂီၢ်မုၢ်လံ, ဒီးစီၤအၤဘၡါလိၤဃုန့ၢ်ပှၤအံၣ်စရ့လးအပှၤကညီအသးလီၤ. စီၤအၤဘၡါလိၤမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် အဝဲကဂဲၤဆၢထၢၣ်လူၢ်လီၢ်ဘျီဒီး ကစံယိၤပှၤဂီၢ်မုၢ်သ့ၣ်တဖၣ်န့ၣ် ကဃုန့ၢ်ပှၤဂီၢ်မုၢ်အသးလီၤ. ဃုန့ၢ်ပှၤဂီၢ်မုၢ်စံယိၤလၢခံလီၤဒီး အဝဲလူၤမၤအၢမၤသီဝဲဒၣ်စီၤဒၤဝံးလီၤ. လူၤကူၣ်သံစီၤဒၤဝံးဘၣ်ဃ့ၢ်ညါ အဃိန့ၣ် စီၤဒၤဝံးဘၣ်ဃ့ၢ်ဒီးပှၤဂီၢ်မုၢ် နၢ်ဟူလၢစီၤအၤဘၡါလိၤဂဲၤဆၢထၢၣ်ထီဒါအီၤလံန့ၣ်, စီၤဒၤဝံးတဲဝဲဒီးပှၤဂီၢ်မုၢ်သ့ၣ်တဖၣ် စီၤဒၤဝံးစံၣ်လီၤ ကဲအံၤ တၢ်အံၤတၢ်အံၤဖးဘီၣ်ယၤနီၤ, နဆိကမိၣ်သးဝဲန့ၣ် spirit စီၤအၤဘၡါလိၤအသးကလၤန့ၣ် မ့ၢ်သးကလၤလၢအလူၢ်တၢ်လီၢ်တၢ်လၤ နလူၢ် နကဲ နမ့ၢ်အိၣ်ဒီးစီၤအၤဘၡါလိၤအသးန့ၣ် နကဟးဃုတၢ်အဆီၣ်ယၤန့ၣ်, နအဲၣ်ဒိးဃုတၢ်အဆီၣ် နအဲၣ်ဒိးပှၤတဂၤလၢကစၢ်ယွၤပာ်န့ၣ် နဘၣ်သးဆီၣ်ဖျိးဝဲ, နဘၣ်သးဆီၣ်ဖျိးဝဲပှၤညီ, နကဘၣ်သးထီၣ်ဝဲဒၣ်လၢပှၤလီၢ်, နမၤဂ့ၤမုၢ်တနံၤစီၤအၤဘၡါလိၤသးန့ၣ် အဆၢကတီၢ်ကဘၣ်ဝဲလၢ နကဘၣ် ကစၢ်ယွၤကဒုးတၢ်လၢစီၤတၢ်အဝဲနမီ, ကစၢ်ယွၤဒုးတၢ်လၢစီၤဒၤဝံးအဂီၢ်, အၤမ့ၣ်. နမ့ၢ်အိၣ်ဒီးစီၤအၤဘၡါလိၣ်အသးလၢ နဂုာ်န့ၢ်ပှၤလီၢ်ပှၤလၤ, နအဲၣ်ဒိးဒိၣ်စိ, နအဲၣ်ဒိးဆီၣ်ဖျိးပှၤညီဒ်န့ၣ် နဆီၣ်ဖျိးသ့လီၤ. တဘျီတခီၣ် နဆီၣ်ဖျိးအံၤ စီၤဒၤဝံးအဲၣ်ဆီၣ်ဖျိး, စီၤဒၤဝံးဘၣ်စံၣ်, စီၤဒၤဝံးအိၣ်လၢယရူၤၡလ့ၣ်တဘူၣ်လၢၤ, စီၤဒၤဝံးဘၣ်ဃ့ၢ်ညါလၢပှၢ်မုၢ်ကနၢ, စီၤဒၤဝံးဘၣ်ဃ့ၢ်ညါလၢယၢ်ဒ့ဝၣ်ဘးခီ, စီၤဒၤဝံးဘၣ်ဃ့ၢ်အီၤထီဘိလီၤ. နကဲကစၢ်ယွၤအခ့အပှၤ နမ့ၢ်တ respect ဘၣ်, နမ့ၢ်မၤအၢကစၢ်ယွၤအခ့အပှၤန့ၣ်, စီၤအၤဘြၤဟၣ်လၢဆိၣ်အၢတၢ်, အစီၤအၤဘြၤဟၣ်ဆိၣ်တၢ်ဒီးကစၢ်ယွၤအခ့အပှၤန့ၣ် ပှၤလၢအဆိၣ်ဂ့ၤနၤန့ၣ် နကဘၣ်ဆိၣ်ဂ့ၤ, ပှၤလၢအဆိၣ်အၢနၤန့ၣ် နကဘၣ်ဆိၣ်အၢ. အဃိန့ၣ် တၢ်သ့ၣ်တဖၣ်န့ၣ် ဒီပုၢ်ဝဲၢ် စီၤအၤဘၡါလိၣ်အသးမ့ၢ်အိၣ်လၢပှၤတဂၤပူၤန့ၣ် အကဟဲဂုာ်န့ၢ်နတၢ်, အကဟဲဂုာ်န့ၢ်နလီၢ်လၢ, နကဟဲဂုာ်န့ၢ်နလီၢ်လၢတၢ်အိၣ်ဖှိၣ်ပူၤ. အဝဲန့ၣ်စီၤအၤဘၡါလိၣ်အသး, စီၤအၤဘၡါလိၣ်အသးန့ၣ် ဟဲဂုာ်န့ၢ်ဝဲဒၣ်စီၤဒၤဝံး အဝဲန့ၣ်မ့ၢ်လီၢ်ဆ့ၣ်နီၤ, အဲၣ်ဒိးကူၣ်သံစီၤဒၤဝံး, အဲၣ်ဒိးကူၣ်မၤလီၤဖး, အဲၣ်ဒိးစံယိၣ်တၢ်လၢ, အဝဲန့ၣ် စီၤအၤဘၡါလိၣ်အသးမ့ၢ်ဟဲနုာ်ဝဲလၢ နတၢ်အိၣ်ဖှိၣ်ပူၤန့ၣ် နမ့ၢ်ထံၣ်ပှၤဒ်န့ၣ်တဂၤန့ၣ် နဘၣ်သ့ၣ်ညါစီၤအၤဘၡါလိၣ်သးလီၤ. အဝဲကကွဲန့ၢ်ကလွဲန့ၢ်ပှၤဂီၢ်မုၢ်အသးလၢ ထံၣ်အဖဲအဆၢဖိကၠီမနုၤ, အဆၢဖိ 6 န့ၣ် တဝဲန့ၣ်မ့ၢ်, စီၤအၤဘၡါလိၣ်ဟုၣ်န့ၢ်ပှၤအံၣ်စရ့လးဖိပှၤကညီအသး, သ့ၣ်ညါတၢ်တမ့ၢ်ဟဲလၢယွၤဘၣ် ဒီပုၢ်ဝဲၢ်. အဃိန့ၣ် ပှၤလၢအလီကီပှၤအလီၢ်ပှၤလၤ ဒိးန့ၢ်ဘၣ်တၢ်လီၢ်တၢ်လၤညီညီ အဲၣ်ဒိးမၤတၢ်လၢ မၤတၢ်လၢ ဖၠၣ်ထိညါသ့ၣ်တဖၣ်န့ၣ် be careful. ပှၤလၢ စီၤအၤဘၡါလိၣ်အသးန့ၣ် အမၤတၢ်ယါန့ၣ် စီၤအၤဘၡါလိၣ်အသးန့ၣ် အဲၣ်ဒိးဆီၣ်ဖျိးဂ့ၤ, အဲၣ်ဒိးဆီၣ်ဖျိးဂ့ၤ ကစၢ်ယွၤအခ့အပှၤ, ဝံၤဘျီအဟဲမၤတၢ်စ့စ့လီၤ. စီၤအၤဘၡါလိၣ်အသးန့ၣ် မ့ၢ်ဟဲအိၣ်လၢတၢ်အိၣ်ဖှိၣ်ပူၤ မ့ၢ်ဟဲနုာ်ပှၤဝဲန့ၣ် မ့ၢ်ဟဲနုာ်လၢတၢ်အိၣ်ဖှိၣ်န့ၣ် အဲၣ်ဒိးဆီၣ်ဖျိးဂ့ၤကစၢ်ယွၤအခ့အပှၤ ဒီး လူၤဆှၢန့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လီၤ. ဘၣ်ဆၣ်နာ်က့အကတၢၢ်န့ၣ် မလၢ်ပူၤနီၤ be careful. စီၤအၤဘၡါလိၣ်အသးန့ၣ် ဘၣ်သံဝဲဒၣ်လၢလီၤစဲၤ သံဝဲဒၣ်လၢသ့ၣ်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 ခံ, အမ့ၢ်စီၤအၤဘၡါလိၣ်သး နကူၣ်ထီၣ် နကူၣ်ထီဒါ နမၢကစၢ်ယွၤအခ့အပှၤစံၣ်, နနီၣ်ဟးထီၣ်ကစၢ်ယွၤအခ့အပှၤ နဟဲစံယိၣ်ပှၤဂီၢ်မုၢ် နဟးတီၢ်လီၤဖးတၢ်, နဟဲလီန့ၢ်ပှၤအသးလၢ နဟဲလီန့ၢ်ပှၤသးလၢ န certificate, နဟဲလီန့ၢ်ပှၤသးလၢ နဟဲလီန့ၢ်ပှၤသးလၢန certificate, နဟဲလီန့ၢ်ပှၤသးလၢ နကလုၢ်မုာ်, နဟဲလီန့ၢ်ပှၤသးလၢ န PhD ဘှဲၣ်, be careful. နဟံၣ်ဖိဃီဖိန့ၣ် မုၢ်တနံၤကကဲထီၣ်အါမ့ၤကလၤဒ်သိးစီၤအၤဘၡါလိၣ်န့ၣ် be careful. အဝဲန့ၣ်တၢ်လၢအကမၤသးသ့ၣ်တဖၣ်ခါဆူညါ, မ့ၢ်ခဲအံၤဒုးနကနံၤအ့ၣ်သၢ, စီၤဒၤဝံးဘၣ်စံၣ်, အၤမ့ၣ်, yes. မုၢ်ကအိၣ်တနံၤန့ၣ် သ့ၣ်ညါ မုၢ်ကအိၣ်တနံၤဝဲန့ၣ် တၢ်လၢကစၢ်ယွၤပာ်လီၤဝဲန့ၣ် ကစၢ်ယွၤကဒုးတၢ်လီၤ. အၤမ့ၣ်. ကစၢ်ယွၤကဒုးတၢ်လၢအဂီၢ်လီၤ. ကစၢ်ယွၤကဒုးမံလီၤနၤလၢလီၢ်မံခိၣ်ဧါ, ကစၢ်ယွၤကဒုးကမၤဝဲအပိာ်မျိုးမျိုးလီၤ. အဃိန့ၣ် ဒီပုၢ်ဝဲၢ် be careful, သုကဲပှၤဂီၢ်မုၢ်သု, သုတဘၣ်အီပီလၢဝိညာဉ်ရေးရာဘၣ်. အၤမ့ၣ်. ပတဘၣ်အီပီလၢဝိညာဉ်ရေးရာဘၣ်, ပတဘၣ်အီပီလၢနီၢ်သးသ့ၣ်တဖၣ်ဘၣ်. စီၤအၤဘၡါလိၣ်အသးန့ၣ် မ့ၢ်ဟဲနုာ်လၢနတၢ်အိၣ်ဖှိၣ်ပူၤန့ၣ် အတၢ်ဖံးတၢ်မၤသ့ၣ်တဖၣ်အမၤတၢ်ညါန့ၣ်, အၤမ့ၣ်. အဝဲအဲၣ်ဒိးဟံးအါနၢ်, အဲၣ်ဒိးဟံးအါနၢ်, အဲၣ်ဒိးလၢတၢ်ဘၣ်အသးလီၤ. အဲၣ်ဒိးဂုာ်လီၢ်လၤ, အဲၣ်ဒိးဂုာ်လီၢ်ဆ့ၣ်နီၤ, စီၤအၤဘၡါလိၣ်အသးန့ၣ် အမၤတၢ်ညါန့ၣ် ဒီပုၢ်ဝဲၢ် ကပာ်ကဲလၢအမိၢ်အပၢ်ဘၣ်, တပာ်ကဲလၢ ပှၤလၢကစၢ်ယွၤဃုထၢဘၣ်, သ့ၣ်ညါအီၤ. စီၤအၤဘၡါလိၣ်အသးမ့ၢ်ဟဲနုာ်လၢန့ၣ် လၢတၢ်အိၣ်ဖှိၣ်ပူၤန့ၣ် အကမၤသးဒ်အံၤ, အကမၤသးဒ်အံၤ. နမ့ၢ်ဖးဝဲ 1 ၡမူၤအ့လး အဆၢဒိၣ် 10, 1 ၡမူၤအ့လး အဆၢဒိၣ် 15, 14, 15 န့ၣ် နကထံၣ်ဝဲဒၣ် စီၤအၤဘၡါလိၣ်အသးမၤတၢ်, တုၤလၢ 20 န့ၣ် စီၤအၤဘၡါလိၣ်အသးသ့ၣ်တဖၣ်န့ၣ်မၤတၢ်န့ၣ် တၢ်လၢ်လၢ်တညီဘၣ်ယကွၢ်. အဃိန့ၣ် တၢ်လၢအကဲထီၣ်သး, တၢ်လၢအကဲထီၣ်သးသ့ၣ်တဖၣ်န့ၣ် စီၤအၤဘၡါလိၣ်သးန့ၣ် အကတၢၢ်န့ၣ် အစိမလၢ်ဧိၤ. ဒီးပှၤလၢအထီဒါဂ့ၤယွၤအပှၤကညီသ့ၣ်တဖၣ်န့ၣ် စီၤအၤဘၡါလိၣ်အသးမးတကးဘၣ်. ဒီးစီၤအၤဘၡါလိၣ်သံဝံၤအလီၢ်ခံန့ၣ် အဝဲစးထီဒါဒီး စီၤဒၤဝံးအိၣ်တဂၤဒံး အထီဒါစီၤဒၤဝံးန့ၣ် မ့ၢ်ပှၤဒ်လဲၣ်, ပှၤသးသ့ၣ်တဖၣ်အမၤတၢ်ဒ်အံၤ. ဖဲန့ၣ်စီၤဒၤဝံးသ့ၣ်ညါတဘျီဃီလီၤ. ဘၣ်မနုၤဃိလဲၣ် စီၤဒၤဝံးဟ့ၣ်ပလီၢ်ဝဲစီၤယိၤအးဘျီဃီလီၤ. ဖဲန့ၣ် ပထံၣ်ဘၣ်လၢ 2 ၡမူၤအ့လး အဆၢဒိၣ် 20 န့ၣ် အဆၢဖိ 6 န့ၣ်, ဒီးစီၤဒၤဝံးစံးဘၣ်စီၤအဘံၡဲ, ခဲကနံၣ်အံၤ စီၤအဘံတြ့ အဖိခွါစီၤၡၤဘး, စီၤၡၤဘးအသးအဂ့ၢ်, ကမၤအၢနၤ, နးန့ၢ်စီၤအၤဘၡါလိၣ်တက့ၢ်လီၤ. တဲဝဲ, ဟံးန့ၢ်နကစၢ်အခ့အပှၤဒီးလူၤအီၤတက့ၢ်. ကလဲၤနုာ်လၢဝ့ၢ်ခိၣ် ဒီးအခိၣ်ဒူဒီးကပူၤဖျဲးဘၣ်ဖုးဒီးပှၤလီၤ. တဲဝဲ စီၤယိၤအၤ အပှၤကညီတဖၣ်လဲၤပိာ်အခံဒီး ပှၤကရံသးဖိ, ဒီးပှၤဖျ့သးဖိ, ဒီးပှၤအစုခဲလၢာ်, အစုခဲလၢာ် ဒီးဟးထီၣ်ဝဲလၢယရူၤၡလ့ၣ်, ဒ်သိးအကလူၤ စီၤဘံတြံအဖိခွါစီၤၡၤဘးန့ၣ်လီၤ. လၢခံန့ၣ် ပတဲလၢအဖုၣ်န့ၣ်, စီၤၡၤဘးန့ၣ် ကူၣ်ထီၣ်ဖးလီၤတၢ်တဘၣ်ဘၣ်. လၢခံန့ၣ် စီၤယိၤအၤလဲၤလီၤထံၣ်ဝဲ, ထံၣ်ဝဲပှၤပိာ်မုၣ်တဂၤလီၤ, မၢပှၤပိာ်မုၣ်ကျဲၤန့ၣ်အီၤ, ပၢ်တဲပှၤပိာ်မုၣ်တဂၤန့ၣ် ဟဲလၢပထံပကီၢ်ပဝ့ၢ်ပူၤမ့ၢ် နကမၤတၢထီၣ်တၢလီၤတၢ်န့ၣ် နသုးပှၤ, စီၤယိၤအၤတဲအီၤတဘျီဃီ, စီၤယိၤအၤတဲအီၤတဘျီဃီန့ၣ် တဲအီၤပလိၣ်ဘၣ်စီၤအၤၡးအခိၣ်သၣ်ဃံလၢခံလီၤ. ပိာ်မုၣ်တဂၤန့ၣ်, နမ့ၢ်အိၣ်ဒီးပိာ်မုၣ်လၢအမ့ၢ်တီဂဲၤဆၢထၢၣ်ဒီးကစၢ်ယွၤအခ့အပှၤယါန့ၣ် နတၢ်မၤကအီၤမ့ၢ်လီၤ. နထံနကီၢ်ကအိၣ်ခုၣ်လီၤ, နတၢ်အိၣ်ဖှိၣ်ကအိၣ်ခုၣ်လီၤ, နတၢ်အိၣ်ဖှိၣ်ကအိၣ်ခုၣ်လီၤ, ဂဲၤဆၢထၢၣ်တၢ်, ပိာ်မုၣ်တဂၤန့ၣ်လဲၤဝဲလၢစီၤအၤၡး, စီၤၡၤဘးအအိၣ်န့ၣ်ဘျီ လဲၤကျီတဲာ်ခိၣ်သၣ်ဃံလီၤက့ၤလီၤကၠီန့ၢ် စီၤယိၤအၤလီၤန့ၣ် တဂၤလီၤ. အဝဲလဲၤမၤတဲာ်န့ၢ်ဝဲပှၤတဂၤန့ၣ် တဂၤလီၤဒီး စီၤယိၤအၤက့ၤလၢစီၤဒၤဝံးအိၣ်လီၤ လၢအကစၢ်ဝ့ၢ်လီၤ. အဃိန့ၣ် ထံကီၢ်ပှၤထံဖိကီၢ်ဖိအံၤတဘၣ်ကီဘၣ်ခဲဘၣ်, တၢ်အိၣ်ဖှိၣ်အံၤတဘၣ်ကီဘၣ်ခဲ, ပှၤစီၤအၤဘၡါလိၣ်အသးမ့ၢ်အိၣ်န့ၣ် ဒ်န့ၣ်န့ၣ် ကမၤသးဒ်န့ၣ်, အကထုးလီၤဖးတၢ်, အကဟဲလီန့ၢ်တၢ်အမျိုးမျိုးလီၤ. အကဟဲမၤကီမၤခဲယွၤအပှၤကညီ, ဒီးစီၤၡၤဘးဂ့ၤ, ဒ်န့ၣ်အသိးလီၤ. စီၤၡၤဘးဂ့ၤ, စီၤၡၤဘးအသးဂ့ၤ, အဝိညာဉ်ဂ့ၤ, အမၤတၢ်ဒ်န့ၣ်အသိးအံၤလီၤ. အမၤတၢ်ဒ်န့ၣ်အသိး, အဃိန့ၣ် အကမၤအၢစီၤစီလူးနး, စီၤပၤဒၤဝံးနးန့ၢ်အဖိသၣ်ခွါခါန့ၣ် နဆိကမိၣ်အတဘူၣ်ဘၣ်, တၢ်ဝဲန့ၣ် တၢ်သးဝဲန့ၣ်အၢထဲလဲၣ်. အဃိန့ၣ် ပှၤဒ်န့ၣ်န့ၣ် မ့ၢ်အိၣ်လၢတၢ်အိၣ်ဖှိၣ်ပူၤတဂၤန့ၣ် နတဘၣ်ပာ်ကွ့ဘၣ်, နတဘၣ်ပာ်ကွ့ဘၣ်. မ့ၢ်ပာ်ဒီးအစုၣ်အၢမး ပှၤဒ်အံၤ, အကမၤနးဒၣ်, အကမၤဝဲ, အကမၤဝဲ ယွၤအပှၤကညီနးန့ၢ်အလီၢ်န့ၣ်. အဃိန့ၣ် နမ့ၢ်ပာ်ဒုးန့ၣ် အဝဲန့ၣ် ဒ်သိးနတၢ်အိၣ်ဖှိၣ်ကဂၢၢ်အိၣ်ဆိးကျၢၤန့ၣ် ပှၤအသးဒ်သိး စီၤၡၤဘးအသး spirit အသးကလၤမ့ၢ်အိၣ်တဂၤ, ပှၤမ့ၢ်အိၣ်လၢတၢ်အိၣ်ဖှိၣ်န့ၣ် ပှၤကဲန့ၣ် နဘၣ်ကၢထီၣ်က့ၤလီၤ. အၤမ့ၣ်. ကမ့ၢ်လၢတၢ်ဖံးတၢ်မၤကဲထီၣ်လိၣ်ထီၣ်ဘၣ်. အဃိန့ၣ် အကတၢၢ်န့ၣ် အစိသၣ်န့ၣ် ကီၢ်တဲာ်လီၤ. အဃိန့ၣ် သးကလၤဝဲန့ၣ် နဘၣ်ဂဲၤဆၢထၢၣ်ဒ်စီၤဒၤဝံးတဲအသိး, စီၤဒၤဝံးတဲအသိးန့ၣ် နဘၣ်မၤတဲာ်တဲာ်လီၤ. နတမၤဘၣ် နပာ်ကွ့အဝဲဟဲမၤဟးဂီၤတၢ်ကၠီလီၤ. အဃိန့ၣ် သးကလၤလၢ စီၤအၤဘၡါလိၣ်သးကလၤ ဒီးစီၤၡၤဘးအသးကလၤန့ၣ် မ့ၢ်ပှၤလၢအတယူးယီၣ်ပာ်ကဲယွၤအခ့အပှၤဘၣ်, တယူးယီၣ်ပာ်ကဲယွၤအပှၤကညီဘၣ်. အၤမ့ၣ်. နကဘၣ်မ့ၢ်ပှၤလၢအအိၣ်ဒီးသးကလၤလၢ အအိၣ်ဒီးစီၤယိၤအၤသးကလၤ, စီၤယိၤအၤသးကလၤန့ၣ် အဝိညာဉ်န့ၣ် ယူးယီၣ်ပာ်ကဲခိၣ်နၢ်, ဂဲၤဆၢထၢၣ်လၢခိၣ်နၢ်အဂီၢ်, ဒ်ခိၣ်နၢ်တဲအီၤအသိးန့ၣ် မၤဝဲ, မ့ၢ်ပှၤတဂၤလၢ honor ခိၣ်နၢ်, မ့ၢ်ပှၤတဂၤလၢ ဒုးကဲထီၣ်လိၣ်ထီၣ်ကစၢ်ယွၤအတၢ်တိာ်ပာ်. အၤမ့ၣ်. အခဲအံၤန့ၣ် တမ့ၢ်ဒ်န့ၣ်ဘၣ် ယတဲနၤ, မ့မ့ၢ်စီၤယိၤအၤအဝိညာဉ်န့ၣ် ဒုးကဲထီၣ်ကစၢ်ယွၤအတၢ်တိာ်ပာ်, ဒုးကဲထီၣ်ကစၢ်ယွၤ, ဒုးအိၣ်ဂၢၢ်ဆိးကျၢၤကစၢ်ယွၤအဘီအမုၢ်, ဒုးအိၣ်မုာ်အိၣ်ခုၣ်တၢ်အိၣ်ဖှိၣ်, ဒုးအိၣ်မုာ်အိၣ်ခုၣ် ကစၢ်ယွၤ အဝဲန့ၣ် ဒုးအိၣ်မုာ်အိၣ်ခုၣ်ကစၢ်ယွၤအဘီအမုၢ်. အၤမ့ၣ်. ဒုးအိၣ်မုာ်အိၣ်ခုၣ်ကစၢ်ယွၤအခ့အပှၤ ယွၤပှၤဒိးဖှူ, မ့ၢ်စီၤယိၤအၤအသးကလၤန့ၣ်, စီၤယိၤအၤအသးကလၤန့ၣ် မ့ၢ်ပှၤတဂၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီ. အၤမ့ၣ်. နမ့ၢ်တကျဲၤစီၤအၤဘၡါလိၣ်အသးကလၤဘၣ်ဒီး စီၤအၤဘၡါလိၣ်ကလူၤမၤအၢမၤသီ တၢ်အိၣ်ဖှိၣ်သ့ၣ်တဖၣ်န့ၣ် အါမးလီၤ. ကလူၤမၤအၢမၤသီ ယွၤအခ့အပှၤ, ကလူၤမၤအၢမၤသီ ဒီးကဟီကံၣ်ထီၣ်ဝဲ လၢနံၤမျိုးစုံ လၢတၢ်ကူၣ်သ့ကမၤဝဲဒၣ်လီၤ. ကဟုၣ်န့ၢ်ဝဲဒၣ် ကလွဲန့ၢ်ပှၤအသးသ့ၣ်တဖၣ်တဘျီန့ၣ် လၢတၢ်စုကဝဲၤအါမျိုး ဒီးအဝဲကဆ့ၣ်နီၤလၢလီၢ်ဆ့ၣ်နီၤလီၤ. ဘၣ်ဆၣ်သနာ်က့ အကတၢၢ်န့ၣ် အဆုံးသတ်မလှဘူး. စီၤအၤဘၡါလိၣ်အသးကလါန့ၣ် အဆုံးသတ်မလှဘူး. နမ့ၢ်တယူးယီၣ်ယွၤအခ့အပှၤဘၣ်န့ၣ် မုၢ်ကအိၣ်ဝဲတနံၤ နမ့ၢ်ဟီထီၣ်ကွံာ်ယွၤအခ့အပှၤလၢ နည်းမျိုးစုံန့ၣ် စီၤအၤဘၡါလိၣ်အသးကလါန့ၣ် ဒီပုၢ်ဝဲၢ် be careful. နတပာ်လံာ်ပာ်ကဲယွၤအခ့အပှၤ ယွၤအပှၤဒိးဖှိၣ်ဘၣ်န့ၣ် တၢ်ဆိၣ်အၢသ့ၣ်တဖၣ်န့ၣ် တလိၣ်ကစၢ်ယွၤ ပကစၢ်ယွၤကဒုးဒၣ်လၢအဂီၢ်လီၤ. ကစၢ်ယွၤကဒုးဒၣ်လၢစီၤဒၤဝံးအဂီၢ်လီၤ. ကစၢ်ယွၤဒုးဒၣ်လၢစီၤဒၤဝံးအဂီၢ်လီၤ. ကစၢ်ယွၤမၤဝဲလီၤ. အဃိန့ၣ် မ်နသုတမ့ၢ်ပှၤတဂၤလၢ အိၣ်ဒီးစီၤအၤဘၡါလိၣ်သးကလါတဂၤန့ၣ် နကြၢးပီၢ်ယၢ်လီၤက့ၤသး, နမ့ၢ်အိၣ်ဒီးစီၤအၤဘၡါလိၣ်သး, နမ့ၢ်အိၣ်ဒီးသးဒ်န့ၣ်န့ၣ် မၤတၢ်ဒ်န့ၣ် မုၢ်တနံၤတၢ်ကီတၢ်ခဲကဘၣ်နၤ, ယဲနတဘၣ်ခိးလၢယွၤစံၣ်ညီၣ်နၤတဂ့ၤ, ယဲတဘၣ်ခိးလၢယွၤစံၣ်ညီၣ်နၤတဂ့ၤ. နမ့ၢ်ခိးလၢယွၤစံၣ်ညီၣ်နၤန့ၣ်ဝံၤ ဒီပုၢ်ဝဲၢ်, အဆုံးမလှဘူး. နမ့ၢ်နၢ်ဟူဘၣ်တၢ်ကလုၢ်ဝဲန့ၣ် နတလိၣ်ခိးလၢယွၤစံၣ်ညီၣ်နၤတဂ့ၤ. နကြၢးလၢနဟဲက့ၤ, နဟဲက့ၤဒိးလီၤတခိၣ်ဒီးနဃ့ကညးယွၤအခ့အပှၤဘၣ်လံ. အၤမ့ၣ်. စီၤအၤဘၡါလိၣ်သးကလါန့ၣ် တဃ့ကညးအပၢ်ဘၣ်, အပၢ်စီၤဒၤဝံးဘၣ်, ကစၢ်ယွၤဖှူအီၤ. စီၤအၤဘၡါလိၣ်သးကလါန့ၣ် မၤအၢစီၤဒၤဝံး, လူၢ်စီၤဒၤဝံးအလီၢ်လီၢ်လၤ, လူၤမၤသံဝဲ, စီၤဒၤဝံးဘၣ်ဃ့ၢ်ထီၣ်လၢစီၤပၤအလီၢ်, စီၤဒၤဝံးဘၣ်ဃ့ၢ်ထီၣ်လၢအအိၣ်လီၢ် ဘၣ်ဃ့ၢ်စံၣ်မှံဟးဖျိးလၢပှၢ်ပူၤ. အဃိန့ၣ် စီၤအၤဘၡါလိၣ်န့ၣ် အဖိခွါလီၤနီၤ, လီၢ်ကီလၢလီၢ်ကီလီၢ်လၤတဲ မုၢ်ဂၤကပာ်ထီၣ်ယၤလၢစံၣ်ညီၣ်ကွီၢ်လဲၣ်, မုၢ်ဂၤကပာ်ထီၣ်ယၤလၢထံကီၢ်စံၣ်ညီၣ်ကွီၢ်လဲၣ်, ယကစံၣ်ညီၣ်တၢ်တီတီလိၤလိၤ ဘၣ်ဃးဘၣ်ပၢ်ဒီးကစၢ်မး, တဒုးဝဲနဆိကမိၣ် လီၢ်ကီလီၢ်လၤ လီၢ်ကီကဲစီၤပၤ, ပစီၤအၤဘၡါလိၣ်သးကလါမ့ၢ်ဟဲလီၤနုာ်လၢတၢ်အိၣ်ဖှိၣ်ပူၤန့ၣ် အကတၢ်မၤကကဲထီၣ်သးယါန့ၣ်, အကလီန့ၢ်ပှၤအသးသ့ၣ်တဖၣ်န့ၣ်, စီၤအၤဘၡါလိၣ်အသးကလါန့ၣ် ကလီန့ၢ်ပှၤအသး, ကလီန့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိလၢတသ့ၣ်ညါခွဲးဖးတၢ်မ့ၢ်တီဘၣ်သ့ၣ်တဖၣ်န့ၣ်, ဒီးအဝဲကဟဲဆ့ၣ်နီၤလၢစီၤနီၢ်ခိၣ်ဒီးဘျီဒီး ကစံယိဝဲဒၣ်လၢနည်းမျိုးစုံ, ကလွဲန့ၢ်ဝဲဒၣ်လၢ တၢ်ကူၣ်သ့မျိုးစုံ, ဝံၤဘျီန့ၣ် ကလူၤမၤအၢမၤသီဝဲဒၣ် အဝဲန့ၣ်မ့ၢ် ယွၤအပှၤဒိးဖှိၣ်လီၤ, ဒီပုၢ်ဝဲၢ်. အဃိန့ၣ် နမ့ၢ်တၢ်အိၣ်ဖှိၣ်ပူၤမ့ၢ်အိၣ်ဒီးစီၤအၤဘၡါလိၣ်သးကလါန့ၣ် be careful အဝဲန့ၣ် ဒီးစီၤအၤဘၡါလိၣ်အသးကလါ, ဒီးစီၤၡဘၤအသးကလါ, အန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ. အၤမ့ၣ်. အဝဲန့ၣ်အကတၢၢ်န့ၣ် အသံဘၣ်အမုာ်နီတဂၤဘၣ်. အကတၢၢ်န့ၣ် အဆုံးသတ်, အကတဲဝဲအကတၢၢ်န့ၣ် အတမုာ်ဘၣ်, အကတၢၢ်န့ၣ်တဂ့ၤဘၣ် အတၢ်အိၣ်မူ. အဃိန့ၣ် ပမ့ၢ်အိၣ်ဒီးစီၤအၤဘၡါလိၣ်သးကလါ, ပမ့ၢ်အိၣ်ဒီးစီၤၡဘၤအသးကလါန့ၣ် လၢတၢ်အိၣ်ဖှိၣ်ပူၤန့ၣ် အကမၤတၢ်ယါန့ၣ် စီၤအၤဘၡါလိၣ်သးကလါ ဂုာ်န့ၢ်ပှၤလီၢ်လၤ, လွဲန့ၢ်ပှၤဂီၢ်မုၢ်, ဒီးဆ့ၣ်နီၤလီၢ်ဆ့ၣ်နီၤ, ဒီးဆီၣ်ဖျိးပှၤညီ, အဝဲန့ၣ်စီၤအၤဘၡါလိၣ်သးကလါတၢ်မၤ. ဘၣ်ဆၣ်သနာ်က့န့ၣ် အကတၢၢ်န့ၣ် အတၢ်အိၣ်မူတဂ့ၤဘၣ်, အကတၢၢ်န့ၣ်သံဘၣ်တၢ်သံတမုာ်ဘၣ်. ဒီပုၢ်ဝဲၢ် နဆီၣ်ဖျိးက့ၤယွၤအပှၤဒိးဖှူန့ၣ် နဆိကမိၣ် နဒုးတၢ်ဒီးယွၤ, နဒုးတၢ်ဒီးယွၤ, နဒုးတၢ်ဒီးယ့ၣ်ၡူး, နဒုးတၢ်သးစီဆှံ, နဒုးတၢ်န့ၣ် ကဲထီၣ်အါမံၤကလၤလၢနဂီၢ်. Yes. မုၢ်တနံၤန့ၣ် ကစၢ်ယွၤအခ့အပှၤအလီၢ်န့ၣ် ကစၢ်ယွၤက့ၤန့ၢ်ဘၣ်လီၤ. ကစၢ်ယွၤအခ့အပှၤအလီၢ်န့ၣ် ဒ်ကစၢ်ယွၤတပၤန့ၣ် အက့ၤဆ့ၣ်နီၤဘၣ်လီၤ. အၤမ့ၣ်. အဃိန့ၣ် ပလီၢ်သး စီၤအၤဘၡါလိၣ်သးကလါမ့ၢ်အိၣ်လၢတၢ်အိၣ်ဖှိၣ်န့ၣ် မ်သုတဘၣ်တၢ်လံၣ်လၢ လၢဟီၣ်ခိၣ်တၢ်ကူၣ်သ့တဂ့ၤ. စီၤအၤဘၡါလိၣ်သးကလါမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် အကမူၣ်ဝဲဒ်န့ၣ် အကမၤတၢ်ဒ်န့ၣ် ဘၣ်ဆၣ်သနာ်က့ အတမ့ၢ်လၢအထၢဘၣ်. အၤမ့ၣ်. မ်ကအိၣ်ဒီးစီၤယိၤအးသးကလါ, အၤမ့ၣ်. မ်လၢတၢ်အိၣ်ဖှိၣ်န့ၣ် ကအိၣ်ဒီးစီၤယိၤအးသးကလါ. စီၤယိၤအးသးကလါမ့ၢ်ပှၤလၢအဂဲၤဆၢထၢၣ်လၢကစၢ်ယွၤအိၣ်တပၤ, စံးဒုးတၢ်လၢကစၢ်ယွၤအိၣ်တပၤ, honor ကစၢ်ယွၤအခ့အပှၤ, ယူးယီၣ်ပာ်ကဲအခိၣ်အနၢ်, ဒ်စီၤဒၤဝံးတဲအသိးန့ၣ် လဲၤန့ၣ်လဲၤ, မၤန့ၣ်မၤလွဲ, ကဘၣ်မ့ၢ်ဒ်သိးစီၤယိၤအၤ, အဃိန့ၣ် စီၤယိၤအၤအလီၢ်န့ၣ် စီၤအၤဘၡါလိၣ် ထၢနုာ်ပှၤကညီလၢအစဲးဝဲခဲလၢာ်လီၤ, ဂိၤန့ၢ်အပၢ်လီၤန့ၣ်, အဃိန့ၣ် စီၤအၤဘၣ်လိၣ်အသးမ့ၢ်အိၣ်န့ၣ် အဝဲကမၤတၢ်ဒ်အတၢ်ဘၣ်သးအသိးလီၤ. ကစၢ်ယွၤအခ့အပှၤလၢတပာ်ကဲပာ်လံာ်ပာ်ကဲလၢၤဘၣ်. အဝဲန့ၣ်စီၤအၤဘၣ်လိၣ်အသးမ့ၢ်အိၣ်လၢတၢ်အိၣ်ဖှိၣ်န့ၣ် အတၢ်ဖံးတၢ်မၤဒ်န့ၣ်. အၤမ့ၣ်. အဃိန့ၣ် ယအဲၣ်ဒိးလၢ သုကခွဲးဖး စီၤအၤဘၣ်လိၣ်အသးအကလး ဒီးစီၤယိၤအၤအသးအကလး. စီၤယိၤအၤအသးအကလးန့ၣ် ဂဲၤဆၢထၢၣ်ဃုာ်ဒီးယွၤအပှၤဒိးဖှူ, ယွၤအခ့အပှၤ. အၤမ့ၣ်, အၤမ့ၣ်. မ်ကစၢ်ယွၤကဆိၣ်ဂ့ၤသု, ဒီးဆိၣ်ဂ့ၤသုဖိဟံၣ်ဖိဃီဖိတက့ၢ်. မ်သုကဒိးန့ၢ်ဝဲတၢ်ကပီၤတက့ၢ်. အၤမ့ၣ်. ဟါလ့လူယၤ. Praise the Lord.